ဒိၣ်မးလၢန့ၢ်ဘၣ်ကဒီးတၢ်ခွဲးတၢ်ယာ်ကဒီးတဘျီလံ လၢကဘၣ်စံးကတိၤဝဲဒၣ်ကစၢ်ကလုၢ်ကထါန့ၣ်လီၤ. ဒီးခဲအံၤန့ၣ် ပတုၤဃီၤဝဲဒၣ်လၢတၢ်မၤလိခွံ, ဒီးတနွံညါအံၤ တၢ်အိၣ်ဘှံးတၢ်မၤလိခိၣ်တီမ့ၢ်ဝဲဒၣ် တၢ်အိၣ်ဘှံးလၢအမၤမုာ်ပသးတဖၣ် တချုးလၢပျဲဆူညါ ပဃ့တၢ်ဆိၣ်ဂ့ၤ. မူထူယိာ်လၢမူပၢ်စီဆှံယွၤပကစၢ်ဧၢ, ဒီးပစံးဘျုးနၤဒိၣ်မးလီၤ. အဂ့ၢ်ဒ်အံၤ နအိၣ်ဒီးပှၤနဟ့ၣ်ပှၤတၢ်ခွဲးတၢ်ယာ်လၢအဂ့ၤ, ဒ်သိးလၢပကမၤလိသကိးဝဲဒၣ် အိၣ်ဘှံးနံၤတၢ်မၤလိအကတီၢ်ခဲအံၤသ့ၣ်တဖၣ်ဒီး ပစံးဘျုးဘၣ်နမံၤဒိၣ်မးလီၤ. တၢ်မၤလိလၢပကမၤလိတဘျီညါအံၤ ဒ်သိးလၢပကနၢ်ပၢၢ်အဂီၢ်, ဝံသးစူၤမၤစၢၤဘၣ်ပှၤ, ဒီးမၤစၢၤစ့ၢ်ကီးပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲး ကန့ၢ်ဝဲနီၢ်သးတၢ်ဂံၢ်တၢ်ဘါထူးတီၤကသ့န့ၣ် မၤစၢၤဘၣ်န့ၣ်တက့ၢ်. လၢနဖိယ့ၣ်ၡူးခရံာ်မံၤအဃိ ဃ့သးကညီၤနၤလီၤ. အိၣ်လၢမူပၢ်စီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူတနွံညါအံၤ ထံၣ်ဘၣ်လၢ 1 မိၤၡ့ အခိၣ် 2 အဆၢဖိ 3 န့ၣ်လီၤ. ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်, ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲလၢမုၢ်တနံၤန့ၣ်လၢကယဲၢ်အတၢ်မၤလၢအတ့ဒီးမၤဝဲခဲလၢာ်လီၤ. ယွၤဆိၣ်ဂ့ၤဝဲဒၣ်မုၢ်နွံတနံၤ, ဒီးပာ်စီဆှံဝဲဒီးအိၣ်ဘှံးဝဲန့ၣ်လီၤ. ပှၤခရံာ်ဖိတနီၤစံးဝဲဒ်လဲၣ်. မုၢ်နံၤသ့ၣ်တဖၣ်န့ၣ် ဒ်သိးသိးလီၤ. မုၢ်နံၤသ့ၣ်တဖၣ်န့ၣ် ဂ့ၤဝဲခဲလၢာ်လီၤ. ဒီးအဝဲသ့ၣ်စံးဝဲဒ်လဲၣ်. ဒီးပဘူၣ်ထီၣ်ဘါထီၣ်ယွၤသ့ဝဲဒၣ်တသီဂ့ၤတသီဂ့ၤသ့ဝဲန့ၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်ဖဲဖဲအံၤ ရှဲရှဲဖိလၢပာ်ဖျါထီၣ်ဝဲဒၣ် ထဲဒၣ်လၢမုၢ်နွံတနံၤန့ၣ် လီၤဆီဝဲဒၣ်ဒီးမုၢ်နံၤအဂၤသ့ၣ်တဖၣ်န့ၣ်လီၤ. ထဲဒၣ်လၢမုၢ်နွံတနံၤန့ၣ် ယွၤဆိၣ်ဂ့ၤဝဲ, ဒီးယွၤအိၣ်ဘှံးဝဲဒီးပာ်စီဆှံအီၤန့ၣ်လီၤ. မုၢ်နံၤလၢအဂၤသ့ၣ်တဖၣ်န့ၣ် ယွၤတပာ်စီဆှံအီၤဘၣ်, ယွၤတအိၣ်ဘှံးအီၤဘၣ်. မ့မ့ၢ်တခီန့ၣ် ယွၤဟ့ၣ်တၢ်မၤတၢ်တုၤလၢဃုသီတသီန့ၣ်လီၤ. ဒီးတၢ်အိၣ်ဘှံးလၢအမ့ၢ်ဝဲဒၣ်မုၢ်နွံနံၤဝဲအံၤန့ၣ်, ဒီးကအိၣ်ဝဲဒၣ် တပယူာ်ဃီ, တနွံဘၣ်တနွံ, ကဒံးဘၣ်ဒီး မုၢ်နံၤမုၢ်သီဒီးနံၣ်လါသ့ၣ်တဖၣ် လဲၤပူၤကွံာ်ဝဲဒၣ်အနံၣ်ဘၣ်တဖၣ်, ဘၣ်ဆၣ်သနာ်က့န့ၣ် တၢ်အိၣ်ဘှံးလၢမုၢ်နွံနံၤဝဲန့ၣ် ကအိၣ်ဝဲထီဘိ တုၤဒၣ်လဲာ်လၢပမ့ၢ်တုၤလၢမူခိၣ်ဘီမုၢ်ဒၣ်လဲာ်, တၢ်အိၣ်ဘှံးလၢမုၢ်နွံနံၤဝဲန့ၣ် ကအိၣ်ဝဲထီဘိစ့ၢ်ကီးလီၤ. ယွၤတ့လီၤဝဲဒၣ်မုၢ်နံၤမုၢ်သီသ့ၣ်တဖၣ်, ဒီးတ့လီၤဝဲဒၣ်တုၤလၢမုၢ်နွံနံၤန့ၣ်လီၤ. ဒီးတုၤမ့ၢ်လၢမုၢ်နွံတနံၤန့ၣ် ယွၤမၤဝဲဒၣ်လီၤဆီ special တဲဝဲဖဲအံၤ, လၢမုၢ်နံၤလၢမ့ၢ်ဝဲဒၣ်မုၢ်နွံနံၤန့ၣ်လီၤ. ယွၤအဲၣ်ဒိးဘၣ်သးပဝဲသ့ၣ်တဖၣ်လၢ မုၢ်နွံတနံၤန့ၣ် လၢပတဘၣ်ဖံးတၢ်မၤတၢ်ဘၣ်. ဒီးမ့ၢ်ဝဲဒၣ်အတၢ်ဆၢကတီၢ်လၢပကဘၣ်အိၣ်ပတုာ်ဝဲန့ၣ်လီၤ. လီၤဂာ်ဝဲဒၣ်ဒ် stop sign တဘ့ၣ်လၢအိၣ်လၢပမဲာ်ညါ ဒီးပကဘၣ်ပတုာ်ဝဲဒၣ် လၢာ်ဆ့ဆ့ ဖဲပနီၣ်ဝဲဒၣ်ကါအဆၢကတီၢ်န့ၣ်လီၤ. တုၤမ့ၢ်ပတုၤလၢမုၢ်နွံနံၤန့ၣ်, ဒီးယွၤအတၢ်တိာ်ပာ်လၢပကအိၣ်ဒီးတၢ်သူၣ်ဖှံသးညီလၢပတၢ်အိၣ်မူပူၤ, ဒီးဒ်သိးလၢပကမၤလၤကပီၤဝဲဒၣ်တၢ်ဟ့ၣ် လၢယွၤဟ့ၣ်ပှၤလၢအမ့ၢ်ဝဲဒၣ် နီၢ်ဖိမံၤဖိသ့ၣ်တဖၣ်မ့ၢ်ဂ့ၤ, ကလံၤသီၣ်ဂီၤမ့ၢ်ဂ့ၤ, ဒီးဆၣ်ဖိကီၢ်ဖိလၢပှၢ်လၢ်ကျါမ့ၢ်ဂ့ၤ, ဒီးထံဖိနိဖိ ဒီးပှၤကညီသ့ၣ်တဖၣ်, ဒီးတၢ်လၢအဂုၤအဂၤသ့ၣ်တဖၣ်, ဒီးတကးဒံးဘၣ်ဖဲန့ၣ် ဒီးတၢ်လၢယွၤဟ့ၣ်ပှၤတၢ်ဟ့ၣ်တဖၣ်န့ၣ် မ်ပကအိၣ်ဒီးမၤလၤကပီၤဝဲ ဒီးကသူၣ်ဖှံသးညီ အဝဲမုၢ်နံၤလၢယွၤဟ့ၣ်ပှၤန့ၣ်လီၤ. တနွံညါအံၤန့ၣ် ပကမၤလိဘၣ်ဃးဒီး ယွၤကွဲမုာ်ပဝဲသ့ၣ်တဖၣ်လၢတၢ်လီၤလိၢ်လီၤလး ဒ်သိးလၢပကနုာ်လီၤလၢတၢ်အိၣ်ဘှံး, ဒီးတဘျီဝံၤတဘျီ, ဒီးမ့ၢ်တုၤလၢမုၢ်နွံနံၤအကတီၢ်န့ၣ်လီၤ. ဒီးအဆၢကတီၢ်ခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢ ပှၤလၢကတဲန့ၢ်ပှၤ အိၣ်ဘှံးနံၤတၢ်မၤလိလၢမုၢ်ခီၣ်ထံးနံၤန့ၣ်လီၤ. ဂ့ၤလံ ပကလဲၤလၢမုၢ်ခီၣ်ထံးနံၤတၢ်မၤလိ, ခိၣ်တီန့ၣ်ကိးလီၤ တၢ်မၤဆိတၢ်ဆူတၢ်အိၣ်ဘှံးအဂီၢ်, ဒီးကစၢ်ယွၤန့ၣ် အိၣ်ဝဲဒၣ်လၢခီၣ်ထံးတလံၤလံၤလီၤ. ကစၢ်ယွၤအိၣ်ဒီးစိကမီၤ, ဒီးကတိၤတၢ်ဒီးတၢ်ကဲထီၣ်လီၤ. အဃိန့ၣ် လၢဘျီဝဲပကမၤလိဝဲဒၣ် 1 မိၤၡ့ ခိၣ် 1 အဆၢဖိ 1 တုၤလၢ 31 န့ၣ်, ဒုးန့ၢ်သ့ၣ်နီၣ်ထီၣ်ပှၤလၢကစၢ်ယွၤမ့ၢ်ယွၤလၢအတ့လီၤတၢ်တဂၤ, ဒီးအဆိကတၢၢ်တနံၤန့ၣ် ကစၢ်ယွၤတ့လီၤတၢ်ကပီၤ, ဒီးကစၢ်စံးတၢ်မၤတၢ်ကပီၤကဲထီၣ်ဒီးတၢ်ကပီၤန့ၣ်ကဲထီၣ်ဝဲလီၤ. ခံတနံၤန့ၣ် ကစၢ်တ့လီၤမုၢ်ကပိာ်လိၤ, တဲမးလၢမူခိၣ်ဒီးပီၣ်လဲၣ်, တဲညီနုၢ်လၢနီၤဖးထံဒီးဟီၣ်ခိၣ်ဆၢန့ၣ်လီၤ. တၢ်တဖၣ်အံၤဟဲကဲထီၣ်ဝဲခီဖျိလၢကစၢ်ယွၤအတၢ်ကတိၤအဃိလီၤ. ဒီးသၢတနံၤန့ၣ် ကစၢ်တ့လီၤဒၣ် သ့ၣ်ဖိဝၣ်ဖိတၢ်မုၢ်တၢ်ဘိဟီၣ်ဖိတဖၣ်, ဒီးမ့ၢ်မုၢ်လွံၢ်တနံၤန့ၣ် ကစၢ်ယွၤတ့လီၤဒၣ် မုၢ်ဒီးလါဒီးဆၣ်တဖၣ်န့ၣ်လီၤ. ပကွၢ်ကဒါက့ၤ မုၢ်လါဒီးဆၣ်န့ၣ်, မုၢ်န့ၣ် ပၢဝဲဒၣ်လၢမုၢ်ဆါခါ, ဒီးလါန့ၣ်လၢမုၢ်နၤ, ဒီးလံာ်စီဆှံတဲန့ၢ်ပှၤဖျါဖျါဖျါရှဲဂ့ၤမး လၢပှဲၤဂ့ၤမး, လၢကစၢ်ယွၤတ့လီၤဒီးမုၢ်လါဒီးစးထီၣ်, ဘၣ်ဆၣ်ဒီးပှၤတနီၤနီၤန့ၣ် အဝဲသ့ၣ်ဘၣ်ဘါထီၣ်မုၢ်လါအိၣ်စ့ၢ်ကီးန့ၣ်, ဒီးတၢ်လၢမုၢ်ဒီးလါအံၤန့ၣ် ခီဖျိလၢတၢ်ဘၣ်တ့ၢ်ကစၢ်လီၤ ဟဲအိၣ်ထီၣ်ဝဲနီၤ. ကွၢ်ကဒါက့ၤလၢ 1 မိၤၡ့ 1 အဆၢဖိ 20 တုၤလၢ 31 န့ၣ်, စီၤမိၤၡ့ပာ်ဖျါန့ၢ်ပှၤဘၣ်ဃးဒီး မုၢ် 5 နံၤဒီးမုၢ် 6 နံၤ, ကစၢ်ယွၤတ့လီၤတၢ်သးသမူလၢအဃံလၤတဖၣ်လီၤ တဲဝဲ. ပမ့ၢ်ကွၢ်ဖဲမုၢ် 5 နံၤန့ၣ် ကစၢ်ယွၤတ့လီၤဝဲဒၣ် ထိၣ်ဖိလံၣ်ဖိလၢတၢ်ဖးဖီ, ဒီးညၣ်သ့ၣ်တဖၣ်လၢထံကျါ, မ့မ့ၢ် 6 နံၤတနံၤ ကစၢ်ယွၤတ့လီၤဝဲဒၣ် ဆၣ်ဖိကီၢ်ဖိ, တၢ်ခီၣ်လွံၢ်ခီၣ်ဒီးလၢကတၢၢ်န့ၣ်တ့လီၤဝဲဒၣ်ပှၤကညီန့ၣ်လီၤ. ဖဲယွၤတ့လီၤတၢ်တနံၤဒီးတနံၤဝံၤန့ၣ် ကစၢ်ကွၢ်ဝဲဒၣ်ဒီး ကစၢ်ယွၤထံၣ်ဝဲဒၣ်ယွၤစံးဝဲ, ဂ့ၤလီၤ. ဘၣ်ဆၣ်ဒီးဖဲအတ့လီၤတၢ်ဝံၤခဲလၢာ်ခဲဆ့န့ၣ် ကစၢ်ယွၤကွၢ်တၢ်တ့လီၤသ့ၣ်တဖၣ်န့ၣ် ကစၢ်ယွၤစံးဝဲဒၣ် ဂ့ၤမးလီၤ. ကစၢ်ယွၤတ့လီၤတၢ်ခဲလၢာ်ခဲဆ့လၢအကလုၢ်ကထါလီၤ. စံးဝဲမ်တၢ်ကဲထီၣ်တက့ၢ်ဒီးတၢ်ခဲလၢာ်ကဲထီၣ်လီၤ. အဃိန့ၣ်ကစၢ်ယွၤန့ၣ် အိၣ်ဒီးစိကမီၤလၢအဒိၣ်ထီန့ၣ်လီၤ. ဘၣ်ဆၣ်ဒီးဖဲအတ့လီၤပှၤကညီန့ၣ် လီၤဆီ. ပမ့ၢ်ကွၢ်ဖဲ 1 မိၤၡ့ 1 ခၢၣ်စးဖိ 26 န့ၣ် ကစၢ်ယွၤစံးဝဲဒၣ်ဒ်လဲၣ်န့ၣ်, မ်ပတ့လီၤပှၤကညီဒ်ပဂီၤဒၣ်ဝဲအသိးတက့ၢ်. ဒီးကစၢ်ယွၤဟံးန့ၢ်ဝဲဒၣ်ဟီၣ်ခိၣ်, ဒီးတ့လီၤပှၤကညီဒ်အဂီၤအသိး, ဒီးယွၤအူသဖိန့ၢ်ဝဲဒၣ်တၢ်မူသါလၢအပူၤ, ဒီးကဲထီၣ်ပှၤလၢအိၣ်ဒီးသးသမူတဂၤလၢအမ့ၢ်ဝဲဒၣ်စီၤအၤဒၣ်န့ၣ်လီၤ. ကစၢ်ယွၤတ့လီၤပှၤကညီဒ်အဂီၤဒၣ်ဝဲအသိး, အူသဖိန့ၢ်ဝဲဒၣ်တၢ်မူသါလၢအပူၤ, အဃိန့ၣ် အဝဲသ့ၣ်တဖၣ်ကဘၣ်အိၣ်မူဘူးတံၢ်တံၢ်ဒီးကစၢ်ယွၤ, ဒီးကဘၣ်မ့ၢ်ယွၤအခၢၣ်စးလၢအိၣ်မူလၢဟီၣ်ခိၣ်, ဒီးယွၤကစၢ်ယွၤဟ့ၣ်လီၤအဝဲသ့ၣ်တဖၣ်အစိကမီၤ လၢကဘၣ်ပၢဝဲဒၣ်တၢ်အိၣ်လၢဟီၣ်ခိၣ်ခဲလၢာ်န့ၣ်လီၤ. ဒီးမ့ၢ်နီၣ်ဂံၢ်တခီန့ၣ် ဘၣ်တၢ်တ့လီၤလၢစီၤအၤဒၣ် 66 လီၤ. ကစၢ်ယွၤဒုးမံသပ့ၤဘၣ်စီၤအၤဒၣ် ဒီးထဲးထီၣ်န့ၢ် 66 တဘ့ၣ်, ဒီးကဲထီၣ်ဝဲဒၣ်လၢ ပှၤပိာ်မုၣ်တဂၤလၢအမ့ၢ်ဒၣ်နီၣ်ဂံၢ်အုန့ၣ်လီၤ. ဒီးပကွၢ်ဖဲအံၤန့ၣ် နီၣ်ဂံၢ်အုဘၣ်တၢ်တ့လီၤစီၤအၤဒၣ် 66 န့ၣ် ယွၤဒုးအိၣ်ထီၣ်ဝဲဒၣ်တၢ်မံသပ့ၤလၢစီၤအၤဒၣ်, ခီပညီနီၣ်ဂံၢ်အုဘၣ်တၢ်တ့လီၤလၢစီၤအၤဒၣ် 66 န့ၣ် မ့ၢ်တၢ်အကါဒိၣ်ဝဲမးတခါလၢတၢ်တ့လီၤပူၤန့ၣ်လီၤ. ယွၤတ့လီၤသ့ၣ်တဖၣ်ဝံၤဘျီဒီး ယွၤတ့ဖျီဝဲသ့ၣ်တဖၣ်, တၢ်လၢတၢ်တ့တၢ်ဖျီန့ၣ် ကစၢ်ယွၤတိာ်ပာ်ဃာ်လၢပှၤကညီအဂီၢ်လီၤ. အဝဲသ့ၣ်တဖၣ်ကဘၣ်ရ့လိာ်သး, မၤသကိးတၢ် နာ်န့ၢ်လိာ်သး, ဒီးတၢ်ရ့လိာ်သးလၢအကဆှီ ပိာ်မုၣ်တဝီခွါဘၢၣ်စၢၤန့ၣ်လီၤ. ဒီးလၢခံတနံၤတနံၤ ကစၢ်ယွၤဟ့ၣ်လီၤအဝဲသ့ၣ်တဖၣ်ဝံၤစီဆှံ, ဒ်သိးအဝဲသ့ၣ်တဖၣ်ကဘူၣ်ထီၣ်ဘါထီၣ်ယွၤန့ၣ်လီၤ. မ့ၢ်ကွၢ်ဖဲ 1 မိၤၡ့ ခိၣ် 1 ဆၢဖိ 31 န့ၣ် ယကဖးဖဲန့ၣ်, ဖဲယွၤကွၢ်ဃီၤတၢ်ခဲလၢာ်လၢအတ့လီၤဝဲ 6 နံၤ 6 သီပူၤအံၤအခါဒီး, ယွၤကွၢ်အတၢ်တ့လီၤတၢ်တမံၤလၢ်လၢ်န့ၣ် ထံၣ်ဝဲလၢအဂ့ၤမးလီၤ. ခီပညီန့ၣ် ဂ့ၤဒိၣ်မးနီၤ. ကစၢ်အိၣ်ဒီးစိကမီၤလၢအတ့လီၤတၢ်ခဲလၢာ်, ဒီးတၢ်ဂၤန့ၣ်တအိၣ်ဘၣ်. အဃိန့ၣ် တၢ်မၤလိတတီၤညါ တဲဘၣ်ပှၤလၢပဝဲဒၣ်သ့ၣ်တဖၣ် ပကဘၣ်သန့ၤသးလၢယွၤအကလုၢ်ကထါ, ဒ်သိးပကနၢ်ပၢၢ်ဝဲဒၣ်တၢ်မ့ၢ်တၢ်တီ လၢကစၢ်ကလုၢ်ကထါပူၤန့ၣ်လီၤ. ပှၤတနီၤဒီးတနာ်ကစၢ်ယွၤဘၣ်. ပဝဲဒၣ်ပသးခုဒိၣ်မးလၢကစၢ်ယွၤတ့လီၤပှၤလၢအက့ၢ်အဂီၤ, ယွၤဟ့ၣ်ပှၤတၢ်မူအသါ လၢပကအိၣ်မူဘၣ်အဂီၢ်, အဃိန့ၣ်ဒီး လၢပတၢ်အိၣ်မူပူၤန့ၣ် ပကအိၣ်မူပာ်ဒိၣ်ကစၢ်ယွၤ, ဒီးဒိကနၣ်ကစၢ်ယွၤကလုၢ်ကထါ တစိၤတၢ်လၢပသးန့ၣ်တက့ၢ်. တၢ်ဘျုးလီၤ. တၢ်မၤလိမုာ်ဒီးဂ့ၤဝဲလၢပဝဲဒၣ်နၤသ့ၣ်တဖၣ်အဂီၢ်ဒိၣ်မးလီၤမ့ၢ်နီၤ. လၢတၢ်န့ၣ်အဃိပကလဲၤကဒီးဆူ မၢဒ့တၢ်မၤလိမ့ၢ်နီၤ. တၢ်မၤလိခိၣ်တီန့ၣ်မ့ၢ်ဒၣ် တၢ်မၢလီၤတၢ်ဆူတၢ်အိၣ်ဘှံးအဂီၢ်. အဃိန့ၣ် ပဝဲဒၣ်နၤသ့ၣ်တဖၣ် ပထံၣ်အီၤဖဲအံၤ ပလိၣ်ဘၣ်တၢ်အိၣ်ဘှံးသပှၢ်ကတၢၢ်လီၤမ့ၢ်နီၤ. ဘၣ်မနုၤယွၤထံၣ်ဒီးသ့ၣ်ညါဝဲဒၣ်လၢထံလၢသီလံလီၤ. လၢယွၤတ့လီၤတၢ်တသီဘၣ်တသီဝံၤလီၢ်ခံန့ၣ် အဝဲတဲဒၣ်ဂ့ၤဝဲဒိၣ်မးလီၤ. Very good. ဒီးအဝဲတ့ဝဲ တုၤလၢ 6 သီဝံၤလီၢ်ခံလီၤန့ၣ် ကးဒံးဘၣ် ပတဲလၢတလၢပှဲၤဒံးဘၣ်မ့ၢ်နီၤ. ဒီးအဝဲတ့လီၤ 7 သီတသီလၢအအိၣ်ဘှံးဝဲဒၣ်လီၤ. ဒီးအထံၣ်သ့ၣ်ညါလၢပဝဲဒၣ်နၤသ့ၣ်တဖၣ် ပလိၣ်ဘၣ်တၢ်အိၣ်ဘှံးလီၤ. ယွၤတ့လီၤဝဲဒၣ်လီၤ. ဒီးတကးဒံးဘၣ် ဒီးအဝဲမ့ၢ်ဒၣ်မုၢ်နံၤမုၢ်သီလၢအလီၤဆီတခါလီၤ. ဒီးအဆိၣ်ဂ့ၤဝဲဒၣ်လီၤမ့ၢ်နီၤ. မ့ၢ်ကွၢ်ဒၣ်ဖဲ 1 မိၤၡ့ခိၣ် 2 အဆၢဖိ 3 တဲဝဲဒ်လဲၣ်, ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲလၢမုၢ်တနံၤန့ၣ် လၢကယဲၢ်တၢ်လၢအမၤလၢအတ့ဒီးမၤဝဲခဲလၢာ်လီၤ. အဃိန့ၣ်ဖဲယွၤဆိၣ်ဂ့ၤဝဲဒၣ် ဒီးတၢ်လၢအတ့လီၤသ့ၣ်တဖၣ်အိၣ်ဘှံးဝဲဒၣ်လီၤ. အဃိန့ၣ် ပထံၣ်သ့ၣ်ညါဝဲဖဲလၢ ယွၤ ဖဲန့ၣ်ဆၢကတီၢ်ပှၤလၢယွၤတ့လီၤဆၢကတီၢ်န့ၣ် အဖိအလံၤသ့ၣ်တဖၣ်ကဟဲရ့လိာ်သးဒီးအီၤ ကသူၣ်ဖှံသးညီဃုာ်ဒီးအီၤ ဒီးကမုာ်ထဲထဲလီၤမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် တၢ်ဒဲးတူၢ်ဒဲးဘးတအိၣ်ဘၣ်. အဃိန့ၣ် တၢ်သံတၢ်ပှၢ်တအိၣ်ဘၣ်. ဆၣ်ဖိကီၢ်ဖိသ့ၣ်တဖၣ်ပရ့လိာ်သးဒီးအီၤ တဘၣ်ပျံၤအီၤဘၣ်. တၢ်စုၣ်တၢ်ပျၢ်တအိၣ်ဘၣ်မ့ၢ်နီၤ. မုာ်ထဲထဲလီၤမ့ၢ်နီၤ. တုၤလီၤလၢတၢ်ဒဲးဘးဟဲနုာ်လီၤလီၤန့ၣ် ပတဲလဲၣ် တၢ်ခဲလၢာ်န့ၣ် ဆီတလဲဝဲဒၣ်ဟီၣ်ခိၣ်တဘ့ၣ် ဟီဆီတလဲဝဲဒၣ်လီၤမ့ၢ်နီၤ. ဒ်သိးကကတိၤသကိးတၢ်ဒီး ယွၤလၢမဲာ်သကိးမဲာ်န့ၣ် တအိၣ်လၢၤဘၣ် တသ့လၢၤဘၣ်. ခီဖျိတၢ်ဒဲးဘး ထုးဖးဝဲသ့ၣ်ဒီးယွၤမ့ၢ်နီၤ. ဒီးပထံၣ်ဘၣ်လံာ်စီဆှံတဲဘၣ်စ့ၢ်ကီးလီၤ လၢတၢ်ဒဲးဘးန့ၣ်မၤလီၤဖးဘၣ်ဒီးယွၤလီၤ. ဒီးဘၣ်ဆၣ်သနာ်က့ တၢ်သ့ၣ်တဖၣ်အကျါန့ၣ် ယွၤန့ၣ်အဲၣ်ဒိးရ့လိာ်သးဒီးပှၤဒၣ်လီၤ. ယွၤလၢတခိၣ်န့ၣ် လၢလီၤဆီဒၣ်တၢ်လၢ ပတဲလၢအိၣ်ဘှံးနံၤ ယွၤအဲၣ်ဒိးရ့လိာ်သးဒီးပဝဲဒၣ်နၤသ့ၣ်တဖၣ်လီၤ. ဖဲတၢ်ဒဲးဘးနုာ်လီၤလီၢ်ခံလီၤန့ၣ် ပတဲလဲၣ် တၢ်သံတၢ်ပှၢ် ဘၣ်တၢ်ဆူးတၢ်ဆါ ဒီးဘၣ်ဃးဒီးဟံၣ်ဖိဃီဖိတၢ်ဖုၣ်ထံၣ်ဖုၣ်ထီၣ်န့ၣ် အိၣ်ထီၣ်ဝဲဒၣ်ကလၢကလၢလီၤ. ဘၣ်ဆၣ်သနာ်က့ ယွၤအဲၣ်ပဝဲဒၣ်နၤသ့ၣ်တဖၣ်ဒိၣ်မးအဃိန့ၣ် အဝဲပာ်လီၤတဲာ်တ့ၢ်လီၤဘၣ်ဃးဒီးလၢအိၣ်ဘှံးနံၤတခါ အိၣ်တုၤဒီးလၢမုၢ်မဆါတနံၤညါလီၤမ့ၢ်နီၤ. ဒီးမ့ၢ်ဝဲဒၣ်တၢ်မုၢ်လၢ်တခါ ဒီးမ့ၢ်ဝဲဒၣ်တၢ်ဂ့ၤတခါလၢပတဲလၢ ယွၤကဒုးသီထီၣ်က့ၤတၢ်လၢပဝဲဒၣ်နၤသ့ၣ်တဖၣ်အဂီၢ်လီၤ မုၢ်တနံၤန့ၣ်မ့ၢ်နီၤ. အဃိန့ၣ်မ့ၢ်တၢ်သးခုပအိၣ်ဒီးတၢ်မုၢ်လၢ်လီၤ, ပအိၣ်ဒီးတၢ်မုၢ်လၢ်ဖးဒိၣ်တခါလီၤမ့ၢ်နီၤ. ပကဲဝဲဒၣ်ယွၤဖိမုၣ်ယွၤဖိခွါသ့ၣ်တဖၣ်အံၤ ယွၤအဲၣ်ဒိးထီဘိန့ၣ် အဝဲယူာ်ဃီၤဆူလၢပဝဲဒၣ်နၤသ့ၣ်တဖၣ်အအိၣ်လီၤ. အဲၣ်ဒိးဟဲက့ၤမၤဘျုးတၢ်သးဒီးပှၤလီၤ. အဃိန့ၣ် တဲဝဲဒၣ်ပဝဲဒၣ်နၤသ့ၣ်တဖၣ်လၢ ပသုတမၤယံာ်မၤနီၢ်သးဒီး ဒ်ပတဲလၢအကလုၢ်ကထါအိၣ်ဝဲဒၣ်အသိး တဲအဝဲမၢလီၤပှၤဆူတၢ်အိၣ်ဘှံးလီၤ. ပကလဲၤဃီၤဆူ ပကလဲၤရ့လိာ်သးဒီး ကမ့ၢ်တၢ်သးခုဖးဒိၣ်တခါလီၤမ့ၢ်နီၤ. ဒီးပမ့ၢ်ကွၢ်ဒၣ်က့ၤလၢပှၤအံၣ်စရ့လးဖိဆၢကတီၢ်ခါန့ၣ် အဝဲသ့ၣ်အိၣ်လၢကုၢ်အလီၢ်န့ၣ် အနံၣ်တဖၣ်အနံၣ်လီၤ. တုၤလီၤလၢအဝဲသ့ၣ်ဟးထီၣ်က့ၤကုၢ်အလီၢ်လီၤန့ၣ် ယွၤက့ၤဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဘျီဒီး လၢကဘၣ်အိၣ်ဘှံးဒၣ်လၢအိၣ်ဘှံးနံၤစီဆှံန့ၣ်မ့ၢ်နီၤ, ယွၤဒုးသ့ၣ်နီၣ်ထီၣ်က့ၤအဝဲသ့ၣ်လီၤမ့ၢ်နီၤ. ဒီးပမ့ၢ်ကွၢ်ဒၣ်ဖဲလၢ 2 မိၤၡ့ခိၣ် 20 အဆၢဖိ 8 တုၤလၢ 11 န့ၣ် တဲဝဲဒ်လဲၣ်ဖဲဖဲမ့ၢ်နီၤ. ပကဖးသကိးဖဲ သ့ၣ်နီၣ်ထီၣ်က့ၤအိၣ်ဘှံးနံၤလၢနကပာ်စီဆှံအီၤန့ၣ်တက့ၢ်. နကမၤဘၣ်တၢ်ဃုနံၤ, ဒီးမၤနတၢ်မၤခဲလၢာ်လီၤ. မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်အတၢ်အိၣ်ဘှံးအနံၤလီၤ. နဲဒၣ်ဂ့ၤ, နဖိခွါဂ့ၤ, နဖိမုၣ်ဂ့ၤ, နကုၢ်နပှၤပိာ်ခွါဂ့ၤ, နကုၢ်နပှၤပိာ်မုၣ်ဂ့ၤ, နဆၣ်ဖိကီၢ်ဖိအဒၢဒၢဂ့ၤ, ပှၤတခီဘီမုၢ်ဖိလၢအအိၣ်လၢနပဲတြီပူၤဂ့ၤ, သုတမၤတၢ်နီတမံၤတဂ့ၤ. အဂ့ၢ်ဒ်အံၤ, ဃုနံၤအတီၢ်ပူၤန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်ဒီးပီၣ်လဲၣ်ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးဝဲလၢမုၢ်နွံတနံၤတန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံတနံၤတန့ၣ်ဒီးပာ်စီဆှံအီၤလီၤ. အဃိန့ၣ် ပထံၣ်အီၤဖဲဖဲအံၤ လီၤဆီလၢမုၢ်တနံၤမ့ၢ် သိၣ်လိပှၤတၢ်မၤလိဖးဒိၣ်တခါညါလီၤ. ယွၤအတၢ်အဲၣ်တၢ်ကွံမ့ၢ်နီၤ ဖဲဖဲအံၤ ယွၤအတၢ်အဲၣ်တၢ်ကွံ ပတဲလၢအဝဲအဲၣ်ဒိးဟဲက့ၤရ့သးဒီးပှၤ, ပၢၢ်ဒုးတၢ်လဲၤတဲလၢပှၤတမှံၤတပျီၤဟဲလၢပဟံၣ်မးတဲဒၣ် မၢအိၣ်ဘှံးဝဲဒၣ်လီၤ. မၢအိၣ်ဘှံးဝဲဒၣ်လီၤ. အဃိန့ၣ် သိၣ်လိနဲၣ်လိပှၤတၢ်မၤလိဖးဒိၣ်တခါလၢ ဒီးတကးဒံးဘၣ် ပတဲလၢလၢတနွံ တနွံတနွံန့ၣ်မ့ၢ် အိၣ်နွံသီန့ၣ်မ့ၢ်နီၤ, ဒီးပဘၣ်ဒၣ်လၢအိၣ်ဘှံးနံၤ ဒီးဒုးသ့ၣ်နီၣ်ထီၣ်က့ၤပှၤ ယွၤလၢပဘူၣ်တဂၤ မ့ၢ်ယွၤတဂၤလၢအတ့လီၤတၢ်, မ့ၢ်ယွၤတဂၤလၢပတဲလၢ အဲၣ်ဒိးသးအိၣ်ရ့ဒၣ်လိာ်သးဒီးပှၤအဃိန့ၣ် အတဲပှၤလၢမၢလီၤပှၤဆူ ပဟဲအိၣ်ဘှံးလၢအပူၤလီၤ. အဃိန့ၣ်မ့ၢ်တၢ်သးခုထဲလၢမ့ၢ်နီၤ, ယွၤတဂၤလၢ အဲၣ်ဒိးရ့လိာ်သးဒီးပှၤလီၤ. အဃိန့ၣ်မ့ၢ်တၢ်သးခုလၢပဝဲဒၣ်နၤသ့ၣ် ဖးဂီၢ်ဖးဒိၣ်လီၤမ့ၢ်နီၤ. တကးဒံးဘၣ် ပမ့ၢ်အိၣ်ဘှံးလၢအိၣ်ဘှံးနံၤမ့ၢ် မ့ၢ်တၢ်ဆိၣ်ဂ့ၤဖးဒိၣ်တခါစ့ၢ်ကီးလီၤ. ဒီးပှၤစဲအ့ၣ်မၤကွၢ်တၢ်စ့ၢ်ကီးလီၤ. လီၤဆီဒၣ်တၢ်လၢတမ့ၢ်တုၤလၢအိၣ်ဘှံးနံၤန့ၣ်မ့ၢ်နီၤ, လၢမုၢ်နွံနံၤတနံၤန့ၣ် တဲဝဲဒၣ် ဒ်သိးအဝဲသ့ၣ်မၤကွၢ်ပသွံၣ်သ့ၣ်တဖၣ်မ့ၢ်နီၤ, ဒ်သိးပှၤကညီ သွံၣ်ဖုသ့ၣ်တဖၣ်န့ၣ် ကဘှၢလီၤဝဲဒၣ်လီၤ. ဒီးဒ်သိးပကဟဲအိၣ်ဘှံးလၢယွၤအပူၤမ့ၢ်နီၤ. ဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဂုာ်ကျဲးစၢး ဆီတလဲမုၢ်နံၤမုၢ်သီသ့ၣ်တဖၣ်အါမး, ညါပူၤက့ၤန့ၣ် တနွံန့ၣ် အဲၣ်ဒိးမၤသၢသီအိၣ် အသီ 10 အိၣ်, အဝဲသ့ၣ်ဂုာ်ကျဲးစၢးဝဲလီၤ. တကဲထီၣ်ဘၣ်. ဘျီန့ၣ် အဝဲသ့ၣ်မၤန့ၣ် ကဲထီၣ်တၢ်ဖုထံဖုထီကလၢကလၢာ်လီၤ. ဘၣ်ဆၣ်သနာ်က့ ယွၤလၢအတ့လီၤပှၤတၢ်သ့ၣ်တခါ အိၣ်ဘှံးနံၤတခါ လၢထံလၢသီအံၤလီၤ. တဟးဂီၤဘၣ်. ဒီးမ့ၢ်ဒၣ်တၢ်တၢ်ဆိၣ်ဂ့ၤလၢပဝဲဒၣ်နၤသ့ၣ်တဖၣ်အဂီၢ်လီၤမ့ၢ်နီၤ. အဃိန့ၣ် လီၤဆီဒၣ်လၢပအိၣ်မုၢ်မဆါတနံၤ ယွၤကိးကဒါက့ၤပှၤလၢပကဟဲက့ၤရ့လိာ်သးဒီးအီၤ, ဒီးပကက့ၤသ့ၣ်နီၣ်ထီၣ်က့ၤပတဲလဲၣ် ယွၤအတၢ်တီပာ်လၢပဝဲဒၣ်နၤသ့ၣ်တဖၣ်အဂီၢ် ဒီးပှၤဟီၣ်ခိၣ်ဖိမ့ၢ်တဲဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ဒီးမ့ၢ်ထီဒါဝဲဒၣ်လံာ်စီဆှံထဲလဲၣ်ဘၣ်ဆၣ်သနာ်က့ ပဝဲဒၣ်နၤသ့ၣ်တဖၣ်ပတဲလဲၣ် ပကက့ၤကွၢ်ဒၣ်က့ၤ ပကက့ၤသူၣ်လီၤက့ၤဝဲဒၣ်ပတၢ်စူၢ်တၢ်နာ်လၢယွၤအကလုၢ်ကထါအပူၤ ဒီးကမ့ၢ်တၢ်တခါလၢပတဲလဲၣ် ကဟ့ၣ်ပှၤတၢ်သူၣ်မံသးမုာ် ဒီးကဟ့ၣ်ပှၤတၢ်မုၢ်လၢ်လီၤမ့ၢ်နီၤ. ဒီးတကတီၢ်ဃီစ့ၢ်ကီး တဲဝဲဒၣ်စ့ၢ်ကီးဒီးလၢအီၤ အကဲဝဲဒၣ်ပှၤ တၢ်လၢအိၣ်ဘှံးနံၤန့ၣ်မ့ၢ်ဒၣ်ထဲပှၤအံၣ်စရ့လးဖိအဂီၢ်လီၤ. ဒီးပမ့ၢ်ကွၢ်စ့ၢ်ကီးဒီးလၢမ့မ့ၢ်ကန့ၣ် လၢထံလီၢ်သီယွၤတ့လီၤတၢ်သီခါန့ၣ် အိၣ်ဒၣ်နီၢ်မိၢ်နီၢ်အံၣ်ဒီးပၢ် စီၤအၤဒၣ်နီၢ်အံၣ်ခံဂၤလီၤမ့ၢ်နီၤ. ယွၤတ့လီၤအိၣ်ဘှံးန့ၣ် လၢထံလၢသီလံလီၤမ့ၢ်နီၤ. အဃိန့ၣ် ပထံၣ်အီၤဖဲယွၤတ့လီၤပှၤကိးဂၤဒဲးအဂီၢ်လီၤ. တမ့ၢ်ထဲလၢပတဲလၢပှၤအံၣ်စရ့လးဖိအဂီၢ်ဘၣ်မ့ၢ်နီၤ, လၢပဝဲဒၣ်နၤသ့ၣ်တဖၣ်ကိးဂၤဒဲးလီၤ. ဒီးပဝဲဒၣ်နၤသ့ၣ်တဖၣ် ပတူၢ်လိာ်က့ၤ ကစၢ်ယ့ၣ်ၡူးခရံာ် ပကဲထီၣ်ဒၣ်နီၢ်သးအံၣ်စရ့လးဖိသ့ၣ်တဖၣ်လီၤမ့ၢ်နီၤ. အဃိန့ၣ် မ့ၢ်တၢ်သးခုလၢပဝဲဒၣ်နၤသ့ၣ်တဖၣ်အဂီၢ်ဒိၣ်မးလီၤမ့ၢ်နီၤ. ဒီးပသူၣ်အုးသးအုးလီၤတအိၣ်ဘၣ်. ဒီးလၢဝံမုၢ်အတၢ်ကွဲးပူၤတဲဝဲလဲၣ်န့ၣ် ဖဲအံၤမ့ၢ်နီၤ, ဒီးဒ်အိၣ်ဘှံးနံၤမ့ၢ်တၢ်သ့ၣ်နီၣ်ထီၣ်က့ၤ တၢ်တ့လီၤပာ်လီၤတၢ်အတၢ်မၤတခါအသိး, တၢ်အံၤမ့ၢ်ခရံာ်အတၢ်အဲၣ်ဒိးအစိကမီၤအတၢ်ပာ်ပနီၣ်တခါန့ၣ်လီၤ. အဃိန့ၣ် ဖဲအံၤ ယွၤအတၢ်အဲၣ် ဒီးယွၤအစိကမီၤတခါလီၤ. ပမ့ၢ်တုၤလၢ မ့ၢ်တုၤအိၣ်ဘှံးနံၤမ့ၢ် သ့ၣ်နီၣ်ထီၣ်က့ၤပှၤ ယွၤမ့ၢ်ပှၤတဂၤလၢအမူ ဒီးအိၣ်ဒီးအစိကမီၤ ဒီးအတၢ်အဲၣ်တၢ်ကွံအဲၣ်ပဝဲဒၣ်နၤသ့ၣ်တဖၣ်ဒိၣ်မးအဃိန့ၣ် အဝဲ ပတဲလဲၣ် အဲၣ်ဒိးရ့လိာ်သးဒီးပှၤလီၤ. အဃိန့ၣ် ပက့ၤဆိကမိၣ်ထီၣ်က့ၤမ့ၢ်နီၤ ဘၣ်ဃးဒီးလၢ ပတဲလၢ အိၣ်ဘှံးနံၤတခါ မ့ၢ်တၢ်လၢအရ့ဖးဒိၣ်တခါညါ, ယွၤပာ်ဒိၣ်ဝဲ ယွၤပှၤစီဆှံ လၢပဝဲဒၣ်နၤသ့ၣ်တဖၣ်အံၤန့ၣ် ပမ့ၢ်လဲၤကပၤက့ၤကပၤအီၤန့ၣ် ပကဆိကမိၣ်ကသ့ဒ်လဲၣ်မ့ၢ်နီၤ. မ့ၢ်တၢ်တခါလၢပ မ့ၢ်တၢ်လီၤသးအုးဖးဒိၣ်ညါမ့ၢ်နီၤ. ပကဆိကမိၣ်က့ၤတထံၣ် ယွၤပာ်ဒိၣ်ဝဲ ယွၤပှၤစီဆှံ ယွၤဆိၣ်ဂ့ၤ ပဝဲဒၣ်နၤသ့ၣ်တဖၣ် မ်ပကြၢးဟဲကီးက့ၤဆူယွၤအအိၣ်မ့ၢ်နီၤ. အဝဲန့ၣ်မ့ၢ်တၢ်အရ့ဒိၣ်ဖးဒိၣ်တခါညါမ့ၢ်နီၤ. အဃိန့ၣ် ပကပာ်သူၣ်ပာ်သး ယွၤမၢဃီၤပှၤလၢပကဟဲအိၣ်ဘှံးဆူအအိၣ်လံမ့ၢ်နီၤ. မ်ပကဟံးန့ၢ်တၢ်ဆၢကတီၢ်ဒီး ပကလဲၤရ့လိာ်သးဒီးအီၤဒီး ပကအိၣ်ဘှံးလၢအပူၤမ့ၢ်နီၤ. တၢ်ဘျုးဒိၣ်မးလီၤ. ခဲအံၤပကလဲၤလၢမုၢ်သၢနံၤ, မုၢ်သၢနံၤတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်အိၣ်အသးလၢအသီတဖၣ်. ဖဲပှၤအံၣ်စရ့လးဖိဟးဝ့ၤဝီၤလၢမဲာ်မုၢ်ခိၣ်အနံၣ် 40 ဝံၤအလီၢ်ခံန့ၣ် ပှၤလၢခံတစိၤ new generation လၢအတသ့ၣ်နီၣ်ထီၣ်က့ၤ ကီၢ်အဲၤကူပတူးလီၤတံၢ်လီၤဆဲးတဖုအံၤ ဟဲဒိၣ်ထီၣ်ဝဲန့ၣ်လီၤ. ပှၤသ့ၣ်တဖၣ်အံၤ အတၢ်အိၣ်မူလီၤဆီလိာ်အသးဒီး အမိၢ်အပၢ်ဒိၣ်မးလီၤ. အဝဲသ့ၣ်ထံၣ်ဘၣ်ခီဖျိလၢအမိၢ်အပၢ် တဒိကနၣ်ကစၢ်ယွၤအကလုၢ်ကထါ ဒီးတနာ်ကစၢ်ယွၤဘၣ်အဃိန့ၣ် အဝဲသ့ၣ်ဘၣ်ဟးဝ့ၤဝီၤဃုာ်ဒီးအမိၢ်အပၢ်လၢမဲာ်မုၢ်ခိၣ်န့ၣ်လီၤ. ပှၤအံၣ်စရ့လးဖိလၢခံတစိၤအံၤ ထံၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အကျါ လၢကျဲအါဘိန့ၣ်လီၤ. ဖဲအဝဲသ့ၣ်သူၣ်ဒဲအလီၢ်န့ၣ် ဒဲစီဆှံအိၣ်ဝဲလၢအဝဲသ့ၣ်သူၣ်ဒဲအခၢၣ်သးန့ၣ်လီၤ. အဝဲသ့ၣ်ထံၣ်ဘၣ်စ့ၢ်ကီးဝဲဒၣ်တၢ်အၢၣ်လၢအပာ်ဖျါထီၣ်ဝဲဒၣ် ကစၢ်ယွၤအိၣ်ဝဲဆိးဝဲလၢအဝဲသ့ၣ်ကျါန့ၣ်လီၤ. ဒီးဖဲတၢ်အၢၣ်သုးအသးန့ၣ် အဝဲသ့ၣ်သ့ၣ်ညါလၢအဝဲသ့ၣ်ကဘၣ်သုးအသးဒီး အဝဲသ့ၣ်ပိာ်ထွဲဒၣ်တၢ်အၢၣ်ခါန့ၣ်အခံလီၤ. ဒီးလၢမုၢ်ဆါခီန့ၣ်ဒီး တၢ်အၢၣ်တခါအံၤဟ့ၣ်အဝဲသ့ၣ်လၢတၢ်ကဒု, ဒီးလၢမုၢ်နၤခီန့ၣ် တၢ်အၢၣ်ဟ့ၣ်အဝဲသ့ၣ်လၢတၢ်ကပီၤန့ၣ်လီၤ. တၢ်အၢၣ်မၤစၢၤအဝဲသ့ၣ်လၢ အဝဲသ့ၣ်ကသ့ၣ်နီၣ်ထီၣ်ဝဲဒၣ်လၢယွၤအိၣ်ဝဲဒီးအဝဲသ့ၣ်, ဒီးယွၤအဲၣ်အဝဲသ့ၣ်, ဒီးယွၤကဟုကယာ်အဝဲသ့ၣ်ထီဘိန့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ခိၣ် 16 ဆၢဖိ 14 တုၤလၢ 31, လံာ်စီဆှံအဆၢဖိတဖၣ်အံၤတဲပၠးဝဲလၢ မုၢ်အိၣ်ဘှံးနံၤ မုၢ်နွံနံၤ မုၢ်အိၣ်ဘှံးနံၤ seventh day Sabbath တခါအံၤ ဘၣ်တၢ်အိၣ်ဘှံးဒီးဘၣ်တၢ်ပာ်စီဆှံအီၤ တချုးလၢကစၢ်ယွၤဟ့ၣ်လီၤ ပှၤအံၣ်စရ့လးဖိတၢ်မၤလိာ်ဘီ 10 လၢကစၢၢ်စံနါအလိၤန့ၣ်လီၤ. ပှၤအံၣ်စရ့လးဖိတဖၣ်အံၤသ့ၣ်ညါပာ်စၢၤမုၢ်နွံနံၤ မုၢ်အိၣ်ဘှံးနံၤတခါအံၤ ဖးယံာ်လံနီၤ. ပမ့ၢ်ကွၢ်နီၤ ပမ့ၢ်ကွၢ်ဖဲ 2 မိၤၡ့ခိၣ် 5 ဆၢဖိ 4 တုၤလၢ 5 န့ၣ် စီၤမိၤၡ့ဟ့ၣ်ဂံၢ်ဟ့ၣ်ဘါပှၤအံၣ်စရ့လးဖိလၢ ကအိၣ်ဘှံးလၢမုၢ်အိၣ်ဘှံးနံၤ လၢတချုးလၢအဝဲသ့ၣ်ဟးထီၣ်ဘၣ်လၢကီၢ်အဲၤကူပတူးဘၣ်, ဘၣ်ဆၣ်စီၤပၤဖၤရိၤတြီအဝဲသ့ၣ်န့ၣ်လီၤ. ဖဲအဝဲသ့ၣ်ဟးထီၣ်ဘၣ်ကွံာ်လၢ ကီၢ်အဲၤကူပတူးအပူၤ ဒီးတချုးလၢအဝဲသ့ၣ်လဲၤတုၤလၢ ကစၢၢ်စံနါအခါန့ၣ် ယွၤဒုးသ့ၣ်နီၣ်ထီၣ် ပှၤအံၣ်စရ့လးဖိလၢ မုၢ်နွံနံၤမုၢ်အိၣ်ဘှံးနံၤ မ့ၢ်တၢ်အရ့ဒိၣ်လၢတၢ်ဟ့ၣ်လီၤတၢ်လီၤလးလၢကိၣ်မၤနးတခါအံၤန့ၣ်လီၤ. ပမ့ၢ်ကွၢ်ဖဲ ကိၣ်မၤနးနီၤ, ကိးနံၤဒဲးန့ၣ် ပှၤကဒိးန့ၢ်ဘၣ်ကိၣ်မၤနး, ကိၣ်မၤနးကဟဲလီၤလီၤ. ဘၣ်ဆၣ် ဖဲမုၢ်ဃုနံၤ Friday တနံၤန့ၣ်နီၤ, အဝဲသ့ၣ်ကဘၣ်ထၢဝဲဒၣ်ခံစး ခီဖျိလၢ မုၢ်နွံနံၤ Sabbath တဂီၤန့ၣ် ကိၣ်မၤနးတဟဲလီၤဘၣ်န့ၣ်လီၤ. ကစၢ်ယွၤဒုးသ့ၣ်နီၣ်ထီၣ်ပှၤအံၣ်စရ့လးဖိလၢ အိၣ်ဘှံးနံၤမုၢ်နွံနံၤ ခီဖျိလၢအတၢ်အဲၣ်ဒီးအတၢ်ကဟုကယာ် ပှၤအံၣ်စရ့လးဖိလၢလၢပှဲၤပှဲၤန့ၣ်လီၤ. စီၤမိၤၡ့တအဲၣ်ဒိးလၢ ပှၤလၢခံတစိၤအံၤ ကမၤတၢ်ကမၣ်ဒ်အမိၢ်အပၢ်မၤတ့ၢ်လၢညါအသိးဘၣ်. ဒီးအဝဲအဲၣ်ဒိးဒုးသ့ၣ်နီၣ်ထီၣ်ပှၤအံၣ်စရ့လးဖိတဖၣ်အံၤ လၢအဝဲသ့ၣ်မ့ၢ်မတၤသ့ၣ်တဖၣ်လဲၣ်, ဒီးဘၣ်မနုၤဃိကစၢ်ယွၤဃုထၢအဝဲသ့ၣ်န့ၣ်လဲၣ်. ဒီးစီၤမိၤၡ့တဲပၠးအဝဲသ့ၣ်လၢတၢ်မၤလိာ်ဘီ 10 လၢကစၢ်ယွၤဟ့ၣ်လီၤအဝဲသ့ၣ်လၢကစၢၢ်စံနါအလိၤန့ၣ်လီၤ. တၢ်ဘျုး ကဲက့ၤလံ ခဲပကစးမၤလိတၢ်မၤလိအသီတနံၤကဒီး, အသီတနံၤကဒီး တၢ်မၤလိနီၣ်ဂံၢ် 4, မုၢ်လွံၢ်နံၤတနံၤန့ၣ် တၢ်မၤလိခိၣ်တီန့ၣ် တၢ်ဂ့ၢ်တၢ်ကျိၤလၢတၢ်အိၣ်ဘှံးအဂီၢ်, တၢ်ဂ့ၢ်တၢ်ကျိၤအဂၤတမံၤလၢတၢ်အိၣ်ဘှံးအဂီၢ်, အခီပညီ ဘၣ်မနုၤဃိလၢပဘၣ်ဟံးန့ၢ်တၢ်အိၣ်ဘှံးလဲၣ်. တၢ်ဂ့ၢ်အဂၤတခါလၢပကမၤလိ ဘၣ်မနုၤဃိလၢပဘၣ်ဟံးန့ၢ်တၢ်အိၣ်ဘှံးလဲၣ်. ဒီးဖဲအံၤန့ၣ် ပမ့ၢ်ကွၢ်လၢပှၤအံၣ်စရ့လးဖိအဂ့ၢ် ပမၤလိဘၣ်ဖဲအံၤန့ၣ်လီၤ. အဝဲသ့ၣ်န့ၣ် ဘၣ်ဟးလၢပှၢ်မုၢ်ကနၢအကျါ အနံၣ် 40 ဝံၤအလီၢ်ခံ တချုးနုာ်လၢကီၢ်တၢ်စံးပာ်ပူၤဒံးဘၣ်န့ၣ် အဝဲသ့ၣ်သူၣ်လီၤသး ဖဲယၤဒ့ၣ်မုၢ်ထီၣ်တပၤန့ၣ် ဖဲအဝဲသ့ၣ်သူၣ်လီၤသးအခါန့ၣ် ကစၢ်ယွၤ ဒုးသ့ၣ်နီၣ်ထီၣ်က့ၤအဝဲသ့ၣ် ဘၣ်ဃးဒီးကစၢ်ယွၤကလုၢ်ကထါ လီၤဆီဒၣ်ကစၢ်ယွၤတၢ်မၤလိာ်ဘီ 10 ဖဲအံၤန့ၣ် တၢ်မၤလိာ်ဘီ 10 လၢအကျါပၣ်ဃုာ်ဝဲဒၣ်ဒီးတၢ်အိၣ်ဘှံး အိၣ်ဘှံးအနံၤဖဲန့ၣ် အဃိပကွၢ်စးဖဲ 2 မိၤၡ့ 20 အဆၢဖိ 8 န့ၣ် သ့ၣ်နီၣ်ထီၣ်အိၣ်ဘှံးနံၤလၢနကပာ်စီဆှံအီၤအဂ့ၢ်န့ၣ်တက့ၢ်. ဖဲန့ၣ်ကစၢ်ယွၤနီၢ်ကစၢ်ဒၣ်ဝဲ ပာ်လီၤဝဲ ဟ့ၣ်လီၤဝဲဒၣ် တၢ်မၤလိာ်ဘီ 10 ပူၤ ဘၣ်ဃးဒီးတၢ်အိၣ်ဘှံး ဖဲန့ၣ်ကစၢ်ယွၤတဲဝဲဒၣ် သ့ၣ်နီၣ်ထီၣ်အိၣ်ဘှံးနံၤလၢနကပာ်စီဆှံအီၤအဂီၢ်န့ၣ်တက့ၢ်. ဘၣ်မနုၤဃိလဲၣ် ဆၢဖိ 11 အဂ့ၢ်ဒ်အံၤ, 6 နံၣ်အတီၢ်ပူၤန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်ပီၣ်လဲၣ်ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ ဒီးအိၣ်ဘှံးလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံနံၤတနံၤ ဒီးပာ်စီဆှံအီၤလီၤ. ခီပညီန့ၣ် ဘၣ်မနုၤဃိလၢ ပကြၢးဟံးန့ၢ်တၢ်အိၣ်ဘှံးလၢအိၣ်ဘှံးနံၤတနံၤလဲၣ်. မ့ၢ်လၢကစၢ်ယွၤတဲဝဲဒၣ် ကစၢ်ဘၣ်သးဒုးသ့ၣ်နီၣ်ထီၣ်က့ၤအဝဲသ့ၣ်လၢ လၢထံလၢသီန့ၣ် ယွၤမ့ၢ်ဝဲဒၣ်ယွၤတဂၤလၢတ့လီၤဝဲဒၣ်မူခိၣ်ဟီၣ်ခိၣ်, ယွၤတဂၤလၢတ့လီၤတၢ်, ယွၤတဂၤလၢတ့လီၤအီၤ, ယွၤတဂၤလၢဒုးကဲထီၣ်တၢ်, ယွၤဘၣ်သးဒုးသ့ၣ်ညါက့ၤ, ယွၤဘၣ်သးဒုးသ့ၣ်နီၣ်ထီၣ်က့ၤအဝဲသ့ၣ်လၢ ယွၤမ့ၢ်ယွၤတဂၤလၢတ့လီၤမူခိၣ်ဟီၣ်ခိၣ်. အဃိဖဲအဝဲသ့ၣ်အိၣ်ဘှံးဝဲဒၣ်ဖဲအိၣ်ဘှံးနံၤဆၢကတီၢ်န့ၣ် မ့ၢ်ဝဲတၢ်ဒုးသ့ၣ်နီၣ်ထီၣ်က့ၤအဝဲသ့ၣ်တခါလၢ ကစၢ်ယွၤတဂၤအံၤ မ့ၢ်ကစၢ်ယွၤတဂၤလၢ မ့ၢ်အတီ, မ့ၢ်ကစၢ်ယွၤတဂၤလၢတ့လီၤမူခိၣ်ဟီၣ်ခိၣ်. ဒီးလၢပမ့ၢ်ကွၢ်လၢ 5 မိၤၡ့ဒီး ခိၣ် 5 အဆၢဖိ 12 န့ၣ် လံာ်စီဆှံတဲဝဲဒ်လဲၣ်န့ၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဘျီကဒီးဖဲအံၤန့ၣ်, တိၢ်န့ၢ်အိၣ်ဘှံးနံၤလၢနကပာ်စီဆှံအီၤအဂ့ၢ်န့ၣ် ဒ်ယွၤနကစၢ်မၤလိာ်နၤအသိးန့ၣ်တက့ၢ်. ဖဲအံၤန့ၣ် ကစၢ်ယွၤတတဲဝဲဒၣ်လၢသ့ၣ်နီၣ်အီၤလၢၤဘၣ်. ကစၢ်တဲဒၣ်တိၢ်န့ၢ်အီၤ, သးပ့ၤနီၣ်အီၤတဂ့ၤ, တိၢ်န့ၢ်အီၤ, ဒ်သိးနကပာ်စီဆှံအီၤအဂ့ၢ်န့ၣ်တက့ၢ်. တၢ်ဂ့ၢ်န့ၣ် လၢအဆၢဖိ 15 န့ၣ်, 5 မိၤၡ့ ခိၣ် 5 အဆၢဖိ 15 န့ၣ်, ဒီးသ့ၣ်နီၣ်ထီၣ်က့ၤလၢနမ့ၢ်တၢ်အကုၢ်အပှၤလၢကီၢ်အဲၤကူပတူးအပူၤ, ဒီးယွၤနကစၢ်ဒုးဟးထီၣ်ကွံာ်နၤဖဲန့ၣ် လၢအစုဆူၣ်ဒီးလၢအစုယူာ်ထီၣ်အသးန့ၣ်တက့ၢ်. မၤသးဒ်န့ၣ်ဒီး ယွၤနကစၢ်မၤလိာ်နၤလၢနကဘၣ်တိၢ်န့ၢ်မုၢ်အိၣ်ဘှံးနံၤလီၤ. အခီပညီန့ၣ် တၢ်ဂ့ၢ်ဖဲခံထံၣ် လၢ 2 မိၤၡ့ ခိၣ် 20 အဆၢဖိ 8 ဒီးအဆၢဖိ 11 န့ၣ် မၤလိဘၣ်လၢကစၢ်တဲဒၣ်သ့ၣ်နီၣ်ထီၣ်အီၤ, တဘၣ်သးပ့ၤနီၣ်အီၤတဂ့ၤ, သ့ၣ်နီၣ်ထီၣ်အီၤ. ကစၢ်ဘၣ်ယိၣ်ဝဲလၢ သုကသးပ့ၤနီၣ်ဘၣ်အဃိဒီး အဃိန့ၣ် ကစၢ်တဲဝဲဒၣ်သ့ၣ်နီၣ်ထီၣ်အီၤ လၢနကပာ်စီဆှံအီၤ. ဘၣ်မနုၤအဃိလဲၣ်န့ၣ် ယမ့ၢ်ဝဲဒၣ်ယွၤတဂၤတ့လီၤမူခိၣ်ဒီးဟီၣ်ခိၣ်. ဒီးလၢ 5 မိၤၡ့ ခိၣ် 5 အဆၢဖိ 12 ဒီး 15 ဟီန့ၣ် မၤလိဘၣ်လၢယွၤတဲဝဲဒၣ်တိၢ်န့ၢ်အီၤ, တဘၣ်သးပ့ၤနီၣ်အီၤတဂ့ၤ, တိၢ်န့ၢ်အီၤ. ဘၣ်မနုၤအဃိလဲၣ်န့ၣ် ယွၤတဂၤအံၤ မ့ၢ်ယွၤတဂၤလၢမၤထူၣ်ဖျဲးသုလၢကုၢ်လီၢ်, တဘၣ်သးပ့ၤနီၣ်တဂ့ၤ. ယွၤမၤထူၣ်ဖျဲးသုလၢကုၢ်လီၢ်, ယွၤမၤလၢတၢ်သဂီၢ်ခဲလၢာ်. တၢ်ဂ့ၢ်တၢထံၣ်န့ၣ် ယွၤတဂၤအံၤမ့ၢ်ယွၤလၢတ့လီၤတၢ်. ခံထံၣ်န့ၣ် ယွၤတဂၤအံၤမ့ၢ်ယွၤတဂၤလၢအမၤထူၣ်ဖျဲးပှၤလၢကုၢ်လီၢ်. အဃိလၢပဝဲဒၣ်လၢနီၢ်သးတပၤ ပကဟံးန့ၢ်တၢ်မၤလိဒ်လဲၣ်န့ၣ်, တၢထံၣ်န့ၣ် ဖဲပဟံးန့ၢ်ဝဲဒၣ်အိၣ်ဘှံးနံၤ တၢ်အိၣ်ဘှံးအခါန့ၣ် ပကသ့ၣ်နီၣ်ထီၣ်က့ၤ ကစၢ်ယွၤတဂၤမ့ၢ်ကစၢ်ယွၤလၢတ့လီၤပှၤ, ဒီးမ့မ့ၢ်ကစၢ်ယွၤလၢတ့လီၤပှၤဒီး မ့ၢ်ဝဲဒၣ်ကစၢ်ယွၤတဂၤလၢပၢၤပှၤ, မ့ၢ်ဝဲဒၣ်ကစၢ်ယွၤတဂၤလၢဆိၣ်ဂ့ၤပှၤ, မ့ၢ်ဝဲဒၣ်ကစၢ်ယွၤတဂၤလၢကဆှၢပှၤ တုၤလၢတၢ်ကတၢၢ်တစုလီၤ. ဒီးခံထံၣ်န့ၣ် ပသ့ၣ်ညါအသ့လၢ မ့ၢ်ဝဲဒၣ်ကစၢ်ယွၤတဂၤလၢ မၤထူၣ်ဖျဲးပှၤလၢကုၢ်လီၢ် လၢတၢ်ဒဲးဘးအပူၤ. အဃိ ပသ့ၣ်ညါစ့ၢ်ကီးလၢပဟံးန့ၢ်တၢ်အိၣ်ဘှံးသ့, ဒီးတနွံကျၢၤနီၤ, စးလၢမုၢ်တနံၤ တုၤလၢမုၢ်ဃုနံၤနီၤ, တၢ်ဖံးတၢ်မၤပူၤ တၢ်လိာ်ခိၣ်လိာ်ကွဲ တၢ်မၤလိမၤဒိး တၢ်ဖံးတၢ်မၤလၢအဂၤသ့ၣ်တဖၣ်အပူၤန့ၣ် ပကလီၤဘှံး ပကသူၣ်ဆှၢသးဆှၢ ပက သူၣ်ဂၤသးဂၤကအိၣ်, သူၣ်ဘံဘူသးဘံဘူကအိၣ်နီၤ, တၢ်ကိၢ်တၢ်ဂီၤသ့ၣ်တဖၣ်ကအိၣ်, သနာ်က့န့ၣ်နီၤ ပတၢ်ကမၤကမၣ်လၤသ့ၣ်တဖၣ်ကအိၣ်ဝဲဒၣ်လီၤ. တဂၤစုာ်စုာ်မ့ၢ်ဂ့ၤ ပတၢ်ကမၤကမၣ်ယွၤသ့ၣ်တဖၣ်ကအိၣ်ဝဲဒၣ်လီၤ. သနာ်က့န့ၣ် တုၤမ့ၢ်ပဟဲက့ၤဒီး ပဟံးန့ၢ်တၢ်အိၣ်ဘှံးလၢအိၣ်ဘှံးနံၤအပူၤ လၢမုၢ်နွံတနံၤ အိၣ်ဘှံးနံၤအပူၤဒီး ပကသ့ၣ်နီၣ်ထီၣ်က့ၤလၢ ကစၢ်ယွၤတဂၤန့ၣ် မ့ၢ်ကစၢ်ယွၤလၢတ့လီၤပှၤ, ဒ်အမ့ၢ်ကစၢ်ယွၤတ့လီၤပှၤအသိးဒီး အဝဲဟ့ၣ်က့ၤပှၤသးလၢအသီသ့, ဒီးဒ်မ့ၢ်ကစၢ်ယွၤတ့လီၤပှၤအသိးဒီး အဝဲမ့ၢ်ကစၢ်ယွၤတဂၤလၢအုၣ်ခီၣ်ပှၤစ့ၢ်ကီးလီၤ. အဃိပတၢ်ကီတၢ်ခဲ ပတၢ်ဒဲးဘး ပတၢ်မၤကမၣ်အီၤမ့ၢ်အိၣ်သနာ်က့န့ၣ် ပကဟဲဒီးတဲလီၤကျဲၤလီၤပတၢ်ဒဲးဘး, ဒီးအဝဲကအုၣ်ခီၣ်က့ၤပှၤလီၤ. အဃိန့ၣ် ဒီးအဝဲကအုၣ်ခီၣ်က့ၤပှၤဒီးကဟ့ၣ်က့ၤပှၤတၢ်အိၣ်ဘှံးလီၤ. အဃိပသ့ၣ်ညါလၢကစၢ်ယွၤဟ့ၣ်ပှၤသးလၢအသီသ့, ကစၢ်ယွၤဟ့ၣ်ပှၤသးလၢ ဟ့ၣ်က့ၤပှၤတၢ်အိၣ်ဘှံးလၢအပူၤသ့. အဃိဟံးန့ၢ်အီၤ တၢ်ခွဲးတၢ်ယာ်လၢကစၢ်ယွၤတဲအီၤတခါအံၤနီၤ, ပသုတဟးယံၤအီၤဒီး ပသုတသးပ့ၤနီၣ်ဒီး မ့ၢ်တခီ ပကတိၢ်န့ၢ်အိၣ်ဘှံးနံၤဒီး ပကပာ်စီဆှံအီၤ, ဒီးပကသ့ၣ်နီၣ်ထီၣ်က့ၤ လၢအမ့ၢ်ကစၢ်ယွၤတဂၤလၢတ့လီၤပှၤ, လၢအမ့ၢ်ကစၢ်ယွၤတဂၤလၢဟ့ၣ်ပှၤလၢသးလၢအသီသ့, ဒီးတကးဒံးဘၣ် မ့ၢ်ကစၢ်ယွၤတဂၤလၢပျၢ်ပတၢ်ဒဲးဘး, ဒီးမၤစၢၤပှၤ, ဒီးမၤထူၣ်ဖျဲးပှၤလၢကုၢ်လီၢ်သ့လီၤ. အဃိန့ၣ် ဟံးန့ၢ်တၢ်ခွဲးတၢ်ယာ်, ဒီးတၢ်ဆၢကတီၢ်မ့ၢ်အိၣ်ဒီးက့ၤဖး ဖဲလံာ်ယိၤဟၣ်ခိၣ် 1 အဆၢဖိ 1 တုၤလၢ 13 န့ၣ်, မၤလိအါထီၣ်ကစၢ်ခရံာ်အဂ့ၢ်ဖဲန့ၣ်, ကစၢ်ခရံာ်တဂၤမ့ၢ်ကစၢ်ခရံာ်လၢ မ့ၢ်ဝဲဒၣ်ယွၤလၢတ့လီၤမူခိၣ်ထီဟီၣ်ခိၣ်, ဒီးတကးဒီးမ့ၢ်ကစၢ်ခရံာ်တဂၤလၢ ဟဲလီၤဒီးအုၣ်ခီၣ်က့ၤပှၤ ဒီးကဲထီၣ်ပှၤကညီဒီးအုၣ်ခီၣ်က့ၤပှၤလီၤ. အဃိ ဟံးန့ၢ်တၢ်အိၣ်ဘှံး, ဒီးသုကဘၣ်ဆိၣ်ဂ့ၤဒီးနၤသးပှၢ်ကတၢၢ်လီၤ. မ်ကစၢ်ယွၤဆိၣ်ဂ့ၤပှၤဒဲးတက့ၢ်. တၢ်ဘျုး. အဆိစံးဘျုးဘၣ်ယွၤလၢအဟ့ၣ်ယၤတၢ်ဆၢကတီၢ်ဒ်သိးဒီး ကသ့မၤလိသကိးအိၣ်ဘှံးနံၤတၢ်မၤလိဃုာ်ဒီးနသုန့ၣ်လီၤ. ယမူဒါလီၤမၢ်လၢမုၢ်ယဲၢ်နံၤ တၢ်မၤလိအခိၣ်တီန့ၣ်မ့ၢ်ဝဲ တၢ်တိၢ်န့ၢ်မုၢ်အိၣ်ဘှံးအနံၤ ပကဖးဆိလံာ်စီဆှံတဆၢ ထံၣ်န့ၢ်အီၤလၢ ဝံယၡါယၤ 58 အဆၢဖိ 13 ဒီး 14, လၢအိၣ်ဘှံးနံၤန့ၣ် နမ့ၢ်ဃၣ်ကွံာ်နခီၣ်လၢတၢ်မၤဘၣ်နသးဒၣ်နဲ လၢယမုၢ်နံၤစီဆှံအပူၤ, ဒီးနမ့ၢ်ကိးအိၣ်ဘှံးနံၤလၢတၢ်သူၣ်ဖှံသးညီ, ယွၤအတၢ်စီဆှံလၢတၢ်ယူးယီၣ်အလီၢ်, ဒီးတပိာ်ဘၣ်နကျဲဒၣ်နဲ, ဒီးတထံၣ်န့ၢ်ဘၣ်နတၢ်မုာ်ဒၣ်နဲ, ဒီးတကတိၤဘၣ်နတၢ်ကတိၤဒၣ်နဲသတးဒီး, နမ့ၢ်မၤလၤကပီၤအီၤဒီး, နကသူၣ်ဖှံသးညီလၢယွၤအပူၤ, ဒီးယကဒုးဒိးနၤလၢတၢ်အလီၢ်ထီထီလၢဟီၣ်ခိၣ်ချၢအဖီခိၣ်, ဒီးကဒုးအီၣ်နၤလၢနပၢ်စီၤယၤကိာ်အတၢ်န့ၢ်သါန့ၣ်လီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်န့ၣ်လီၤ. လံာ်စီဆှံတဆၢအံၤအဘၣ်ဃးဒီး ပကဘၣ်အိၣ်ဘှံးလၢအိၣ်ဘှံးအနံၤဒ်လဲၣ်န့ၣ်လီၤ. ဒီးတၢ်ဆိၣ်ဂ့ၤဆိၣ်ဝါ လူၤပိာ်ထွဲဖဲခံဖဲပတိၢ်န့ၢ်အိၣ်ဘှံးနံၤအခါန့ၣ်လီၤ. ယွၤမၢလီၤအပှၤဂီၢ်မုၢ်ဒ်သိးကတိၢ်န့ၢ်အိၣ်ဘှံးနံၤန့ၣ်လီၤ. ဘၣ်ဆၣ်ဒီးခီဖျိလၢအမ့ၢ်ဝဲတၢ်ဆၢကတီၢ်မ့ၢ်နီၤ, 24 နၣ်ရံၣ် မုၢ်လီၤနုာ်တုၤလၢမုၢ်လီၤနုာ်အဃိန့ၣ်ဒီး ပကဘၣ်ပာ်ပသးဒ်လဲၣ်ဒ်လဲၣ် လီၤတံၢ်လီၤဆဲးဒ်တအိၣ်ဘၣ်. လံာ်စီဆှံဟ့ၣ်ကူၣ်ပှၤဒုးအိၣ်မ့ၢ်နီၤ, ပကဘၣ်ရ့လိာ်သးဒီးပဟံၣ်ဖိဃီဖိ, ဒီးပှၤလၢပခိၣ်ပဃၢၤ, ပကဘၣ်ရ့လိာ်သးဒီးန့ဆၢၣ်တၢ်ဘၣ်တ့, ဒီးပကဘၣ်ရ့လိာ်သးဒီးယွၤ, တၢ်သၢခါန့ၣ်ဒ်လီၤတံၢ်လံမ့ၢ်နီၤ. ဖဲပတဲလၢယွၤန့ၣ်ဒီး ပတၢ်ရ့လိာ်သးဒီးယွၤဒုးအိၣ်အါမံၤမ့ၢ်နီၤ, တၢ်ဖးလံာ်စီဆှံ, တၢ်ဃ့ဘါထုကဖၣ်, တၢ်ဆိကမိၣ်ထီၣ်ယွၤ, တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ပမ့ၢ်ကွၢ်ကဒီးလၢ တၢ်ရ့လိာ်သးဒီးပှၤကညီဒ် ရ့လိာ်သးဒီးဟံၣ်ဖိဃီဖိ သမူသကိး, ပှၤလၢပခိၣ်ပဃၢၤ ပဒုၣ်ပဒါဒၣ်လဲာ် အိၣ်မ့ၢ်နီၤ. ပမ့ၢ်ကွၢ်ဒီးလၢတၢ်ဘၣ်တ့တကပၤန့ၣ် ကမ့ၢ်ဝဲဒၣ် န့ဆၢၣ်တၢ်ဘၣ်တ့, သ့ၣ်ဖိဖီဖိ ဃုာ်ဒီးဆၣ်ဖိကီၢ်ဖိ အိၣ်မ့ၢ်နီၤ. လံာ်စီဆှံလၢတနံၤညါအံၤအဂီၢ်ဒီး ပကကွၢ်ဃီၤသၢခါ ဒီးဖဲအံၤန့ၣ် ပကထုးထီၣ် 11 ထံၣ်မ့ၢ်နီၤ. တၢတထံၣ်န့ၣ် ပကွၢ်ဃီၤဖဲ စံးထီၣ်ပတြၢၤ 92 အကိပူၤန့ၣ် အဆၢဖိ 1 န့ၣ် ပကဘၣ်စံးထီၣ်ပတြၢၤယွၤ, ဒီးလၢအဆၢဖိ 2 န့ၣ် ပကဘၣ်တဲဘၣ်ယွၤအဂ့ၢ်လၢပှၤအဂၤ, ဒီးအဆၢဖိ 3 န့ၣ် ပကဘၣ်စံးထီၣ်ပတြၢၤယွၤ, ဒီးအဆၢဖိ 4 ဒီး 5 န့ၣ် ပကဘၣ်သူၣ်ဖှံသးညီလၢယွၤအတၢ်ဘၣ်တ့အပူၤ, ဒီးအဆၢဖိ 6 ဒီး 9 န့ၣ် ပာ်ဖျါထီၣ်ဝဲဒၣ်လၢ ပကဘၣ်နီၣ်ထီၣ်ဘၣ်ယွၤအတၢ်တီတၢ်လိၤလၢအစံၣ်ညီၣ်တၢ်တီတီလိၤလိၤလီၤမ့ၢ်နီၤ. ဒီးအဆၢဖိ 10 န့ၣ် ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢယွၤအပူၤ, ဒီးလၢအဆၢဖိ 13 န့ၣ် ပကဘၣ်ထံၣ်လိာ်သးဒီးယွၤ ဘါသကိးတၢ်ဒီးယွၤဃုာ်ဒီးတၢ်အိၣ်ဖှိၣ်ဖိမ့ၢ်နီၤ. ပမ့ၢ်ကွၢ်ကဒါက့ၤလၢ 2 မိၤၡ့ 16 ဆၢဖိ 29 န့ၣ် ပကဘၣ်ရ့လိာ်သးဒီးပဟံၣ်ဖိဃီဖိ လၢတၢ်န့ၣ်အဃိန့ၣ် ယွၤဟ့ၣ်ဝဲဒၣ်တၢ်ဆၢကတီၢ်လၢလၢပှဲၤပှဲၤ, ပှၤအံၣ်စရ့လးဖိသ့ၣ်တဖၣ်တလိၣ်လဲၤထၢလၢကိၣ်မၤဒၢးလၢၤဘၣ်. အဝဲသ့ၣ်န့ၢ်ဝဲဒၣ်ခံစးလၢမုၢ် 6 နံၤ ဒီးမုၢ်အိၣ်ဘှံးနံၤန့ၣ် တလိၣ်လဲၤထၢလၢၤဘၣ်အဃိန့ၣ်ဒီး အဝဲတၢ်ဆၢကတီၢ်အိၣ်အါဒီးအဟံၣ်ဖိဃီဖိမ့ၢ်နီၤ. ဒီးရ့လိာ်သးဒီးယွၤဖဲန့ၣ် ရ့လိာ်သးဒီးပှၤဟံၣ်ဖိဃီဖိ, ဒီးလၢယၡါယၤ 58 အဆၢဖိ 13 န့ၣ် ပတဘၣ်မၤတၢ်လၢအဘၣ်ပသးသ့ၣ်တဖၣ်ဘၣ်. ဒီးလၢယၡါယၤ 58 အဆၢဖိ 13 အကိပူၤန့ၣ်လီၤ. ပကဘၣ်သူၣ်ဖှံသးညီလၢမုၢ်အိၣ်ဘှံးနံၤအပူၤ, ဒီးလၢအလီၢ်ခံကတၢၢ်န့ၣ် ယၡါယၤ 58 အဆၢဖိ 13 စံးဝဲဒၣ်ဒ်လဲၣ်ဃီလဲၣ်, ပတဘၣ်ဆိကမိၣ်တၢ်လၢပဂီၢ်ဘၣ်, မ့ၢ်တခီ ပကဘၣ်ဆိကမိၣ်တၢ်လၢအဘၣ်ဃးဒီးယွၤ, ဒီးအကဲဘျုးလၢပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်န့ၣ်လီၤ. ဒီးလၢပကစၢ်ဒၣ်ဝဲတၢ်အိၣ်မူပူၤဒီး ပကအိၣ်ဘှံးလၢမုၢ်အိၣ်ဘှံးနံၤပူၤဒ်လဲၣ်ဒ်လဲၣ်န့ၣ်ဒီး ယနာ်လၢ ပကဃုသ့ၣ်ညါအါထီၣ်, ဒီးပကဃုကျဲလၢကဘၣ်ဘျုးလၢပနီၢ်သးတၢ်လဲၤထီၣ်လဲၤထီအပူၤန့ၣ်မ့ၢ်ယတၢ်ဆၢဂ့ၤလၢမုၢ်တနံၤညါန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. ယစံးဘျုးဘၣ်ပှၤကိးဂၤဒဲးလၢ သိၣ်လိန့ၢ်ပှၤအိၣ်ဘှံးနံၤတၢ်မၤလိန့ၣ်လီၤ. ဒီးယစံးဘျုးဘၣ်သုစ့ၢ်ကီးလၢသုဟ့ၣ်နီၤခီလီဝဲဒၣ် သုတၢ်ထံၣ် ဒီးတၢ်သိၣ်လိဝဲဒၣ်အိၣ်ဘှံးနံၤတၢ်မၤလိတဘျီညါအံၤလီၤ. ဒီးယကွဲမုာ်ဘၣ်ဝဲဒၣ်ပှၤကိးဂၤဒဲးစ့ၢ်ကီးလၢခံတနွံ ဒ်သိးလၢကမၤလိသကိးတၢ်ဒီးပှၤ ဒီးလၢအိၣ်ဘှံးနံၤတၢ်မၤလိတဘျီညါအံၤ လၢခံတနွံတၢ်မၤလိမ့ၢ်ဝဲဒၣ် တၢ်မၤလိ 10 ခိၣ်တီမ့ၢ်ဝဲဒၣ် မုၢ်အိၣ်ဘှံးနံၤအတၢ်အိၣ်ဘှံး, မ်ပကထံၣ်လိာ်သးလၢခံတနွံ လၢပတၢ်မၤလိသကိးဝဲဒၣ် အိၣ်ဘှံးနံၤတၢ်မၤလိန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်သုကိးနီၢ်ဂၤဒဲးထူးထီး လၢသုတၢ်အိၣ်မူအပူၤ, မၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, မ့ၢ်ယတၢ်ဆၢဂ့ၤဆၢဝါတၢ်ထုကဖၣ်န့ၣ်လီၤ. တၢ်ဘျုး.